ပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤမုၢ်နံၤအသီ, ဃုာ်ဒီးတၢ်ဆိၣ်ဂ့ၤအသီ, လၢပဝဲသ့ၣ်တဖၣ်ပကအိၣ်ဘၣ်လၢတၢ်အၢၣ်လီၤအီလီၤ လၢတဆီတလဲဘၣ်နီတဘျီဘၣ်အပူၤအဃိန့ၣ်လီၤ. တဂီၤညါအံၤန့ၣ် တချုးလၢပဝဲသ့ၣ်တဖၣ်ပဟံးန့ၢ်ကစၢ်ယွၤအကလုၢ်ကထါဒံးဘၣ်ဒီး, ယဖးဘၣ်ဝဲဒၣ်ဖိသၣ်တဂၤ, ဖိသၣ်တဖုပှၤလဲၤဆှၢလၢ museum လၢမ့ၢ်ဝဲဒၣ် ပြတိုက် ရှေးဟောင်းပြတိုက် အပူၤန့ၣ်, လီၤဆီဒၣ်တၢ်ဖိသၣ်တဂၤန့ၣ် အဝဲဒၣ်လဲၤထံၣ်ဝဲဒၣ် ပှၤတ့ဃာ်ဝဲဒၣ်ခ့ယုၢ် လၢလၢၢ်တခါ, လၢၢ်တဖျၢၣ်အလိၤန့ၣ် ပှၤတ့ဃာ်ဝဲဒၣ်ခ့ယုၢ်ဒီးကွၢ်ဝဲဒၣ် သက်ဝင်လှုပ်ရှား, ကွၢ်ဝဲဒၣ်အန့ၣ်မ့ၢ် အိၣ်ဖျါဝဲဒၣ် ဟူးဟူးဂဲၤဂဲၤဘၣ်အီၤ, ဒီးအဝဲဒၣ်ကွၢ်ဝဲဒၣ်ဒီးအသးစဲဝဲဒၣ်, ဟဲဖၠးဘၣ်တဘျီ ကွၢ်ဝဲဒၣ်, ကွၢ်ဝဲဒၣ်ဒ်သိး လၢၢ်လၢပှၤတ့ဃာ်ခ့ယုၢ်အဂီၢ်တခါအံၤန့ၣ် မၤဟူးမၤဂဲၤသးတုၤအိၣ်ဝဲဒၣ်တသ့ဘျီသံကွၢ်ဝဲဒၣ်ဖုသးပှၢ် လၢအခီၣ်တၢ်ဖဲန့ၣ်တဂၤန့ၣ်, နတ့ဝဲဒၣ် ခ့ယုၢ်လၢလၢၢ်တခါအံၤအလိၤန့ၣ်, တုၤဒၣ်လဲာ်လၢယကွၢ်အီၤန့ၣ် ဒ်သိးအနီၢ်ကီၢ်, ဒီးအိၣ်ဟူးအိၣ်ဂဲၤဘၣ်ယၤန့ၣ် လၢမနုၤအဃိလဲၣ်. ဖဲန့ၣ်သးပှၢ်လၢအတ့တၢ်တဂၤအံၤတဲဒၣ်, ယထုးကွံာ်လၢၢ်လၢအတလီၤဂာ်ဒီး ခ့ယုၢ်သ့ၣ်တဖၣ်အံၤခဲလၢာ်အဃိန့ၣ်လီၤ. ယသးခုဒိၣ်မး, လၢတနံၤအံၤပဝဲသ့ၣ်တဖၣ်စ့ၢ်ကီး ပဒိးအးလီၤပသးလၢကစၢ်ယွၤအစုပူၤလံန့ၣ်, တနံၤညါအံၤကစၢ်ယွၤကထုးကွံာ် တၢ်လၢအတလီၤဂာ်ဒီးခရံာ်သ့ၣ်တဖၣ် လၢနၤဒီးယၤပပူၤ, လၢပကလီၤဂာ်ဒီးကစၢ်ယွၤအဂီၢ်န့ၣ်လီၤ. အဃိတနံၤညါအံၤ ပအဲၣ်ဒိးမၤလိဝဲဒၣ်ကစၢ်ကလုၢ်ကထါ ဒ်တဂီၤညါအံၤပနၢ်ဟူဝဲဒၣ် မိၢ်ပၢ်လၢပျၢၤသ့ၣ်တဖၣ် လၢလံာ်စီဆှံပာ်ဖျါအီၤ, အဝဲသ့ၣ်တဖၣ်အတၢ်အိၣ်ဃံအိၣ်လၤအံၤန့ၣ် မ့ၢ်ဒၣ်လၢ အဝဲသ့ၣ်မၤသကိးတၢ်ဒီးကစၢ်ယွၤ ခီဖျိလၢယွၤဘှီအီၤန့ၣ်လီၤ. တဂီၤညါအံၤ ပကမၤလိတၢ်ဂ့ၢ်အခိၣ်တီမ့ၢ်ဝဲဒၣ် သိၣ်ပၤ, တၢ်လၢသိၣ်ပၤန့ၣ်မ့ၢ်ဝဲဒၣ် သုည, သိၣ်ပၤလၢအိၣ်လၢကစၢ်ယွၤအလီၢ်ခံ, ဘုရားသခင်ရဲ့နောက်မှာရှိသောသုည, သိၣ်ပၤလၢအိၣ်လၢကစၢ်ယွၤအလီၢ်ခံန့ၣ်လီၤ. ပဖုသရၣ်ဒိၣ်မူလၢၢ် အဝဲဒၣ်တၢ်ကတိၤလၢအစံးဝဲဒၣ် I am nothing, but God is everything. I am nothing plus God is everything equal to I am something. ပမ့ၢ်ဝဲဒၣ်တၢ်တမံၤမံၤ သ့ဝဲဒၣ်ဖဲပအိၣ်ဝဲဒၣ်လၢကစၢ်ယွၤအလီၢ်ခံန့ၣ်လီၤ. တဂီၤညါအံၤ ယအဲၣ်ဒိးမၤလိပှၤလၢအမ့ၢ်ဝဲဒၣ်နီၣ်ဂံၢ် zero သ့ၣ်တဖၣ်, ပှၤလၢအမ့ၢ်ဝဲဒၣ် zero သ့ၣ်တဖၣ်အကျါန့ၣ်, တဂီၤညါအံၤ ပအဲၣ်ဒိးဟံးန့ၢ်ဒၣ် ပှၤလီၤလီၤဆီဆီတဂၤလၢလံာ်စီဆှံ စံၣ်ညီၣ်ကွီၢ် အဆၢဒိၣ် 11, ဒီးတဆၢန့ၣ် ပမ့ၢ်ကွၢ်ဝဲဒၣ် အဝဲအဂ့ၢ်န့ၣ်လၢပှဲၤဝဲဒၣ် ဒီးဖျါဝဲဒၣ်ဖဲန့ၣ်လီၤ. ယံၤဖသၣ် အခီပညီန့ၣ် to open, to open, to release, မ့ၢ်ပှၤလၢအအိးထီၣ်တြဲၤ, မ့ၢ်ပှၤလၢအထူၣ်ဖျဲးန့ၣ်လီၤ. တၢ်လၢစီၤယံၤဖသၣ်န့ၣ် မ့ၢ်ဒၣ်ပှၤလၢအဟဲလီၤစၢၤဝဲဒၣ် လၢမနၤၡ့ဒူၣ်. အဃိန့ၣ် တနံၤအံၤပထံၣ်ဘၣ်တၢ်မၤလိသၢခါလၢအဝဲဒၣ်အတၢ်အိၣ်မူပူၤအဃိသတးန့ၣ် ပကမၤလိဒ်သိးလံာ်စီဆှံသိၣ်ပှၤလီၤ. ဒ်အဝဲဒၣ်အဂ့ၢ်ဖျါဝဲဒၣ်အသိးန့ၣ်လီၤ. တၢ်ဂ့ၢ်တၢတခါန့ၣ် တၢ်စံၣ်စိၤတဲစိၤလၢဆီတလဲဝဲတသ့န့ၣ်လီၤ. တနံၤအံၤတၢ်စံၣ်စိၤတဲစိၤလၢအိၣ်ဒီးပှၤန့ၣ် ပဆီတလဲအီၤတသ့အိၣ်တနီၤ. တၢ်လၢစီၤယံၤဖသၣ်န့ၣ် အဝဲဒၣ်အပၢ်အမံၤန့ၣ် လံာ်စီဆှံသိၣ်လိပှၤဝဲ လၢဒ်ပကွၢ်ဝဲဒၣ် စံၣ်ညီၣ်ကွီၢ် 11 န့ၣ် တဲဝဲဒၣ်အမ့ၢ်ဒၣ်စီၤကံလၤ, စီၤကံလၤအဖိခွါ, မ့မ့ၢ်အမိၢ်န့ၣ်မ့ၢ်ဒၣ်ပိာ်မုၣ်ဟးဂီၤ. ခီပညီန့ၣ် စီၤယံၤဖသၣ်န့ၣ် အိၣ်ဖျဲၣ်ထီၣ်ဘၣ်ဝဲဒၣ်လၢအမိၢ်လၢတဖျီဘၣ်အသးဒီးအပၢ် မိန်းမပျက် အဖိခွါ. အဃိန့ၣ် ပကထံၣ်ဘၣ်ဝဲဒၣ် တၢ်စံၣ်စိၤတဲစိၤတခါအံၤဒီး တမ့ၢ်တၢ်လၢအမၤဂ့ၤအီၤဘၣ်. ဒီးတမ့ၢ်စ့ၢ်ကီးတၢ်လၢအဒုးထီၣ်ထီအလၤကပီၤဖဲန့ၣ် ကဲထီၣ်တၢ်မဲာ်ဆှး. အဃိသတးန့ၣ် ပကထံၣ်ဘၣ်လံာ်စီဆှံ အဒီပုၢ်ဝဲၢ်သ့ၣ်တဖၣ်ဆီၣ်အီၤ, ဆီၣ်လီၤ နှိမ့်ချ, အဒီပုၢ်ဝဲၢ်သ့ၣ်တဖၣ် နှိမ့်ချ, အဒီပုၢ်ဝဲၢ်သ့ၣ်တဖၣ်ဆီၣ်လီၤအီၤ, တကးဒံးဘၣ်အဒီပုၢ်ဝဲၢ်သ့ၣ်တဖၣ် ပာ်ဒ့ၣ်ပာ်ကမၣ်အီၤ, အဒီပုၢ်ဝဲၢ်သ့ၣ်တဖၣ်ထံၣ်ဆံးအီၤ, အဒီပုၢ်ဝဲၢ်သ့ၣ်တဖၣ် နီၣ်ထီၣ်ကွံာ်အီၤလၢအဟံၣ်ပူၤ, ဃုာ်ဒီးတၢ်မနုၤအတၢ်န့ၢ်သါမၤတပာ်လၢတဲဒၣ်, နမ့ၢ်ပှၤတဂၤလၢတဘၣ်ဃးဒီး ပဝဲသ့ၣ်တဖၣ်ဘၣ်, ခီဖျိလၢနမိၢ် ဒီးပပၢ်န့ၣ်ဖျီအသးတသ့အဃိန့ၣ်, စီၤယံၤဖသၣ် အဝဲဒၣ်ဘၣ်စံၣ်လီၤဝဲဒၣ်လၢဟံၣ်ပူၤန့ၣ် တၢ်မနုၤမးတပာ်ထွဲဒီးအီၤဘၣ်. အဝဲဒၣ်အဒီပုၢ်ဝဲၢ်သ့ၣ်တဖၣ်ကွၢ်တလီၤအမှံတမၤန့ၢ်နီတခါ, တကးဒံးဘၣ်တၢ်တသံမးပံအီၤနီၢ်စါဒၣ်လဲာ်လၢ အဝဲသ့ၣ်အဒီပုၢ်ဝဲၢ်ပူၤ, အဃိစီၤယိၤပသးကသးဆါဝဲဒၣ်အဒီပုၢ်ဝဲၢ်သ့ၣ်တဖၣ်ထဲလဲၣ်. စီၤယိၤပသးကသးဒိၣ်ဝဲဒၣ်အမိၢ်အပၢ်သ့ၣ်တဖၣ်ထဲလဲၣ်ဒ် ပဝဲလၢအပျၢၢ်ဘၣ်သ့ၣ်တဖၣ် ပကသ့ၣ်ညါ. အဃိအဝဲတအိၣ်ဘၣ်လၢအထံကီၢ်ပူၤ, ဘၣ်လဲၤအိၣ်ဝဲဒၣ်လၢကီၢ်တိာ်, ဘၣ်လဲၤအိၣ်ဝဲဒၣ်လၢကီၢ်တိာ်န့ၣ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် ဒ်အဝဲဒၣ်အတၢ်စံၣ်စိၤတဲစိၤတခါအံၤဆီတလဲဝဲဒၣ်တသ့လၢၤဘၣ်. ဒ်လဲၣ်ဂ့ၤဒ်လဲၣ်မ့ၢ်ဒၣ် မိန်းမပျက်သား, မ့ၢ်ဒၣ်အမှံန့ၣ်မထိုက်သောသား, နိမ့်ကျခြင်းခံရသောသား, အရှက်ခံရသောသား, မ့ၢ်ပှၤတဂၤလၢဘၣ်ကွၢ်ဆၢၣ်မဲာ်ဒီး တၢ်မၤအံၣ်မၤဆံးအီၤအကလုာ်ကလုာ်လၢအတၢ်အိၣ်မူပူၤခီဖျိလၢ အတၢ်စံၣ်စိၤတဲစိၤလၢဆီတလဲဝဲဒၣ်တသ့န့ၣ်လီၤ. ဘၣ်ဆၣ်ပမ့ၢ်ကွၢ်ဒၣ်ဖဲစံၣ်ညီၣ်ကွီၢ်အဆၢဒိၣ် 1 အဆၢဖိ 7, 11 အဆၢဖိ 7 န့ၣ်တဲဒၣ်, ဖဲပှၤမိၢ်သုးမုၢ်သ့ၣ်တဖၣ် ဟဲထီၣ်ဒီးထီဒါဝဲဒၣ် ယူဒၤအံၣ်စရ့လးအဒူၣ်အံၤန့ၣ် ပကထံၣ်ပှၤကံလးအဒူၣ်အံၤန့ၣ် တၢ်မၤသးလၢ အဝဲသ့ၣ်တဖၣ် သ့ၣ်နီၣ်ထီၣ်က့ၤဝဲ အဒီပုၢ်ဝဲၢ်လၢအမ့ၢ်ဒၣ်စီၤယံးဖသး အဝဲဒၣ်ဒုးတၢ်သ့, ဒုးတၢ်သ့အဃိ ပဝဲသ့ၣ်တဖၣ်ကိးဂၤဒဲးန့ၣ် တမံၤမံၤလၢယွၤအဂီၢ် ကစၢ်ယွၤကဟ့ၣ်ပာ်ပှၤန့ၣ်လီၤ. ဘၣ်သ့ၣ်သ့ၣ် ပတၢ်လဲၤခီဖျိကအိၣ်ဒ်လဲၣ်ဂ့ၤလဲၣ် တၢ်တမံၤမံၤလၢကစၢ်ယွၤအဂီၢ် ဒ်ကစၢ်ယွၤကဟ့ၣ်ပာ်ပဝဲသ့ၣ်တဖၣ်န့ၣ်လီၤ. ပထံၣ်ဘၣ်ဖဲန့ၣ် ဖဲအဒီပုၢ်ဝဲၢ်သ့ၣ်တဖၣ် ပကထံၣ်ဘၣ်စီၤယံးဖသး စံးဘၣ်စီၤကံလယၤအပှၤသူၣ်က့သးပှၢ်, စံးဘၣ်ကံလယၤ ပှၤကံလယၤအဖိသ့ၣ်တဖၣ် လၢဟဲဝဲဒၣ်ဆူအအိၣ်န့ၣ် တဘျီအခါသုနီထီၣ်ဟီထီၣ်ယၤဃုာ်ဒီးတၢ်မနုၤမးအလၤကပီၤတအိၣ်ဘၣ်. ဒီးယနီၢ်ကစၢ်ဒၣ်ယအိၣ်လၢထံကီၢ်ပူၤဒၣ်လဲာ်တသ့ဘၣ် မ့ၢ်လၢယမ့ၢ်ဝဲဒၣ်ပိာ်မုၣ်ဟးဂီၤအဖိအဃိသတးန့ၣ် အခဲအံၤဘၣ်အိၣ်လၢကီၢ်တိာ် အခဲအံၤသုဘၣ်ကီဘၣ်ခဲမးဘၣ်မနုၤအဃိ သုဘၣ်ဟဲကိးယၤလဲၣ်. မ့မ့ၢ်နၤနၤယၤယၤ မ့ၢ်ပကက့ၤကစီဒီဧါ. ဒီပုၢ်ဝဲၢ်လၢ အတပာ်ဖျါဒီးအတၢ်အဲၣ်တၢ်ကွံ လၢအဆိကမိၣ်ဆံးနၤ လၢတဟ့ၣ်နၤ တၢ်န့ၢ်သါနီတခါဘၣ်ဒီး န့ၢ်နၤလၢခီဖျိလၢမိၢ်မ့ၢ်ပှၤလၢအတလၢတပှဲၤဘၣ်အဃိန့ၣ် အဝဲဒၣ် မ့ၢ်ပှၤတဂၤလၢ တၢ်ဂ့ၢ်တခါန့ၣ် ဒိၣ်ဘၢအီၤဒိၣ်မး, ဘၣ်ဆၣ်ပကထံၣ်ဘၣ်တၢ်လၢအဝဲဒၣ်ဃ့အအိၣ်တခါ, ဃ့ဝဲဒၣ်အိၣ်တခါ, သုမ့ၢ်တူၢ်လိာ်ယၤ ဒ်သုခိၣ်သုနၢ် လၢကသ့ပၢဆှၢသုဒ်ယကက့ၤပိာ်သုခံ, ယကွၢ်အီၤစီၤယံးဖသး မ့ၢ်ပှၤတဂၤလၢ ပှၤဆိကမိၣ်အီၤအကလုာ်ကလုာ်မျိုးမျိုးလၢပှၤတပာ်အီၤလၢဒီပုၢ်ဝဲၢ်ကျါဒၣ်လဲာ်, အဝဲဒၣ်ဖဲအဒီပုၢ်ဝဲၢ်သ့ၣ်တဖၣ်လိၣ်တၢ်မၤစၢၤန့ၣ် အဝဲဒၣ်က့ၤဝဲဒၣ်န့ၣ်လီၤ. တနံၤညါအံၤ ဒီပုၢ်ဝဲၢ်တနီၤနီၤတုၤခဲအံၤတကိးလီၤသးဒံးဘၣ်. တၢ်အိၣ်ဖှိၣ်ဖိတနီၤနီၤတုၤခဲအံၤတကိးလီၤသး, ပဟဲလီၤလၢမိၢ်ဂ့ၤပၢ်ဝါကိးဂၤဒဲးလီၤ. ပမ့ၢ်ပၢ်တဂၤဃီအဖိကိးဂၤဒဲးလီၤ. ဘၣ်ဆၣ်တုၤခဲအံၤ ပပှၤကလုာ်ကဒဲကဒဲ တကိးလီၤသးဒံးဘၣ်, တမၤသကိးတၢ်ဒံးဘၣ်, ပှၤခရံာ်ဖိကဒဲကဒဲ တမၤသကိးတၢ်ဒံးဘၣ်. အအံၤမ့ၢ်တၢ်တခါလၢစီၤယံးဖသးသိၣ်လိပှၤတနံၤညါအံၤ, တၢ်ဆၢကတီၢ်လၢသုမ့ၢ်ပာ်ယၤဒ်ပှၤလၢကဆှၢသု, ယကက့ၤဒီးသု, ဒ်သုမ့ၢ်ပာ်ယၤလၢခိၣ်နၢ်တဂၤဒီး ယကက့ၤဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤ စီၤယံးဖသး အဝဲဒၣ်အတၢ်အိၣ်မူလၢ တၢ်စံၣ်စိၤတဲစိၤလၢပှၤဆီတလဲအီၤတသ့န့ၣ်, ဖဲအဒီပုၢ်ဝဲၢ်သ့ၣ်တဖၣ်လိၣ်ဝဲဒၣ်တၢ်မၤစၢၤဒုး, အဝဲဒၣ်ဆီတလဲဝဲဒၣ်အဒီပုၢ်ဝဲၢ်သ့ၣ်တဖၣ်အတၢ်ထံၣ်အီၤ, ဒီးအဝဲဒၣ်အတၢ်ထံၣ်အဒီပုၢ်ဝဲၢ်သ့ၣ်တဖၣ်လီၤ. ဘၣ်သ့ၣ်သ့ၣ် နၤနၤယၤယၤအံၤ ပကဟဲလီၤဝဲဒၣ် background လၢအကလုာ်ကလုာ်အမျိုးမျိုးန့ၣ်လီၤ. တၢ်ဂ့ၢ်တနီၤနီၤ ဘၣ်သ့ၣ်သ့ၣ်ပှၤကွၢ်ပှၤမ့ၢ်တရှဲ, တၢ်ဂ့ၢ်တနီၤနီၤ ပှၤမ့ၢ်ထံၣ်ဆံးပှၤထဲလဲၣ်ဘၣ်ဆၣ်သ့ၣ်ညါ, စီၤယံးဖသးဆီတလဲဝဲဒၣ်အဒီပုၢ်ဝဲၢ်သ့ၣ်တဖၣ်အတၢ်စံၣ်စိၤလၢအထံၣ်အီၤအသိးန့ၣ်, ပဝဲသ့ၣ်တဖၣ်ပကြၢးပာ်ကဖၢလၢပသးဒ်မ့ၢ်ဒၣ် ယိၤဟၣ်အဆၢဒိၣ် 8 အဆၢဖိ 44, လၢကစၢ်ခရံာ်အနီၢ်ကစၢ်ဒၣ်ဝဲဒိလီၤပှၤလၢသုဝဲသ့ၣ်သုဘၣ်ဃးဒီးသုပၢ်မုၣ်ကီၤလံၢ်အဃိ သုသးစဲဒၣ်တၢ်လီတၢ်ဝ့ၤ, သုသးစဲဒၣ်ဟီၣ်ခိၣ်န့ၣ်လီၤ. ဘၣ်ဆၣ်ပမ့ၢ်ကွၢ်က့ၤဝဲဒၣ် လံာ်စီဆှံဖဲယိၤဟၣ်အဆၢဒိၣ် 17 အဆၢဖိ 11 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ကစၢ်ခရံာ်ဘါထုကဖၣ်ဝဲဒၣ်လၢပဂီၢ်, ပၢ်ကစၢ်ဧၢ, ဒ်သးလၢအိၣ်လၢနၤ, ဒီးသးလၢအိၣ်လၢယၤန့ၣ်, မ်ကအိၣ်စ့ၢ်ကီးဝဲဒၣ် လၢနဖိနလံၤလၢအအိၣ်တ့ၢ်လၢဟီၣ်ခိၣ်ချၢသ့ၣ်တဖၣ်, ဒ်သိးပကမ့ၢ်တၢ်တမံၤဃီလၢကစၢ်ယွၤအပူၤန့ၣ်တက့ၢ်. ပှၤလၢအဆီတလဲနတၢ်စံၣ်စိၤခဲလၢာ် တနံၤညါအံၤမ့ၢ်ခရံာ်လၢနကမ့ၢ်တၢ်တမံၤဃီဒီးကစၢ်ယွၤန့ၣ်လီၤ. ယသ့ဘၣ်သူၣ်ဘၣ်သးဖဲယိၤဟၣ်အဆၢဒိၣ်, ပမ့ၢ်ကွၢ်ဖဲယိၤဟၣ်, လံာ်ယိၤဟၣ်အပူၤန့ၣ် ပကထံၣ်ဘၣ်ဝဲဒၣ်လံာ်စီဆှံ ဖဲယိၤဟၣ် 20 အဆၢဖိ 15 န့ၣ်, ကစၢ်ခရံာ်ဖဲဂဲၤဆၢထၢၣ်သမူထီၣ်က့ၤအပျဲၢ်အဘီၣ်သ့ၣ်တဖၣ်, အပျဲၢ်အဘီၣ်သ့ၣ်တဖၣ် သူၣ်ပိၢ်သးဝး ပှၤနာ်တနီၤတနာ်တနီၤ ပှၤနာ်တနီၤတနာ်တနီၤ ဖဲန့ၣ်န့ၣ်, နီၢ်မၤရံ အဝဲဒၣ်လဲၤဆ့ၣ်နီၤဟီၣ်လၢတၢ်သွၣ်ခိၣ်, ဖဲန့ၣ်ထံၣ်ဝဲဒၣ်ပှၤဟဲဆၢထၢၣ်လၢအလီၢ်ခံတဂၤ, ဆိကမိၣ်လၢပှၤပၢတၢ်သၣ်လီၤ, ဆိကမိၣ်လၢပှၤခီၣ်တၢ်သွၣ်ခိၣ်န့ၣ်, ဖဲန့ၣ်တဲမ့ၢ်နလဲၤပာ်ပျဲၢ်, ကစၢ်ခရံာ်စံးအီၤ, နီၢ်မၤရံဧၢ, နီၢ်မၤရံအနၢ်ပူၤတၢ်ကလုၢ်တခါအံၤ used to, နီၢ်မၤရံအနၢ်ပူၤတၢ်ကလုၢ်တခါအံၤ used to, ယနၢ်ဟူပူၤ, ကိးရၤဘံဧၢ, ရၤဘူနံဧၢ, လၢအဝဲသ့ၣ်အကျိာ်န့ၣ်လီၤ. စီၤတနံၤညါအံၤ နီၢ်မၤရံလၢအလဲၤတၢ်ဒီးကစၢ်ခရံာ်န့ၣ် ဖဲအနၢ်ဟူဒၣ်ပှၤကိးအမံၤတဘီလီၤ မၤရံဧၢန့ၣ် ကိးဒၣ်ရၤဘူနံဧၢ. တနံၤညါအံၤ ပှၤလၢအလဲၤတၢ်ဒီးယွၤသ့ၣ်ညါကစၢ်ယွၤအကလုၢ်န့ၣ်လီၤ. တနံၤညါအံၤမ့ၢ်နသ့ၣ်ညါနကစၢ်အကလုၢ် လၢအကိးထီၣ်နၤဒီးအိၣ်ဒီးနၤလံဧါ, လၢအဆီတလဲနတၢ်စံၣ်စိၤတဲစိၤလၢ ကမၤနၤဒ်နကမ့ၢ်ပှၤန့ၢ်သါတၢ်ဒီးန့ၣ်လီၤ. ဒီးတၢ်အဂၤတခါ ဖဲယဖးဒီးတၢ်လၢအမၤတမုာ်က့ၤယသးဒီးတၢ်လၢအအီၣ်ဂီၤယသးန့ၣ်မ့ၢ်ဒၣ်အံၤလီၤ. နီၢ်မၤရံသးကလဲၤထိၣ်အီၤ ဒ်သိး ကိးဘျီဒဲးဖဲအဝဲသ့ၣ်ထံၣ်လိာ်အသး ဒီးသရၣ်ဒီးအပျဲၢ်အတၢ်ထိၣ်အခါန့ၣ် ကစၢ်ခရံာ်တဲ တဘၣ်ထိၣ်ဒံးယၤတဂ့ၤ. ယတက့ၤထီၣ်ဘးဒ်ဆူယပၢ်အအိၣ်ဘၣ်. မ့မ့ၢ်တခီလဲၤလၢဒီပုၢ်ဝဲၢ်သ့ၣ်တဖၣ် ဒ်ခရံာ်စံးဝဲဒၣ်အသိးန့ၣ် သၢသီပှဲၤဒီးဂဲၤဆၢထၢၣ်ဒီးမၤနၢၤတၢ်သံလံ. တၢ်လၢကစၢ်ယွၤဒုးနၢ်ပၢၢ်ယၤ ဒီးတၢ်စီဆှံအီၣ်ဂီၤယသးန့ၣ်မ့ၢ်ဒၣ် ကစၢ်ခရံာ်အမူဒါဝံၤလံ, ဝံၤလံ. ဘၣ်ဆၣ်ဝဲဒၣ်တက့ၤထီၣ်ဒံးဘဲန့ၣ် ကဘၣ်က့ၤလီၤ. ဂဲၤဆၢထၢၣ်သမူထီၣ်က့ၤဝံၤန့ၣ် အဝဲဒၣ်အမူဒါဝံၤ ကဘၣ်က့ၤတဘျီဃီလၢကစၢ်ခရံာ်အိၣ် တက့ၤဘၣ်ဧၢ. မ့မ့ၢ်တခီပာ်လုၢ်ပာ်ပှ့ၤပှၤအါန့ၢ်ဒံး ကဘၣ်က့ၤဝဲဒၣ်ဆူကစၢ်အအိၣ်န့ၣ်လီၤ. အဃိန့ၣ် တနံၤညါအံၤတၢ်လၢအအံၤမ့ၢ်တၢ်တခါလၢအီၣ်ဂီၤပသးအဒိၣ်ကတၢၢ်လီၤ. တနံၤညါအံၤကစၢ်ခရံာ်ကဘၣ်က့ၤဝဲဒၣ် ဘၣ်ဆၣ်မၤလီၤတံၢ်တ့ၢ်ဝဲဒၣ်အတၢ်အဲၣ်နၤဒီးယၤ, လီၤတံၢ်လီၤဆဲးလၢမ့ၢ်ကစၢ်တဂၤလၢဆီတလဲကွံာ် နတၢ်စံၣ်စိၤတဲစိၤခဲလၢာ်တကးဒံးဘၣ် အဲၣ်နၤအါန့ၢ်ဒံး ကဘၣ်က့ၤဝဲဒၣ်ဆူမူခိၣ်န့ၣ် မၤလီၤတံၢ်တ့ၢ် အတၢ်အဲၣ်တၢ်ကွံဒီးအပျဲၢ်အဘီၣ်သ့ၣ်တဖၣ် အသီ 40 ဝံၤမးတကးဒံးဘၣ်နီၤ, ဆိၣ်ဂ့ၤတ့ၢ်ဝဲဝံၤမး က့ၤထီၣ်ဝဲဒၣ်ဆူမူခိၣ် ဒ်အဝဲဒၣ်က့ၤထီၣ်အသိး ကဟဲက့ၤလီၤဒံးတဘျီ လၢနမ့ၢ်ဖိလၢအသးတီဒီးအဃိန့ၣ် တနံၤညါအံၤ နသးတစံး လၢကစၢ်လၢအဲၣ်နၤထဲန့ၣ်တဂၤအဂီၢ်ဒံး လၢနကအိၣ်ခိးကွၢ်လၢ်အီၤလၢကိးဆၢကိးကတီၢ်ဒဲး, စီၤယံးပသးဒၣ်လဲာ် အတၢ်ကွၢ်ဆီတလဲလံ, မ့ၢ်ဝဲဒၣ်ပိာ်မုၣ်တဂ့ၤအဖိခွါ, ဘၣ်ဆၣ်အတၢ်ကွၢ်ဆီတလဲလံ. တနံၤညါအံၤ ပတၢ်စံၣ်စိၤတဲစိၤသ့ၣ်တဖၣ် ခရံာ်ဆီတလဲန့ၢ်ပှၤခဲလၢာ်ဝံၤလံ, လၢတနံၤညါအံၤမၤလီၤတံၢ်က့ၤ အတၢ်အဲၣ်ဒိးနၤဒီးယၤဝံၤလံ. အဃိတနံၤညါအံၤ ပကမၤလီၤတံၢ်က့ၤ ပတၢ်ကွၢ် လၢတၢ်ကွၢ်ဆူကစၢ်ယွၤအအိၣ်မ့ၢ်ဂ့ၤ, တၢ်ကွၢ်ပဒီပုၢ်ဝဲၢ်သ့ၣ်တဖၣ်ခဲလၢာ်န့ၣ်တက့ၢ်. ခံခံတထံၣ် တၢ်လၢပမၤလိန့ၢ်လၢစီၤယံးပသးန့ၣ်, ဖဲဒီပုၢ်ဝဲၢ်သ့ၣ်တဖၣ်ဟဲပာ်ဖှိၣ်သးလၢအဝဲဒၣ်အမဲာ်ညါ, တၢ်လၢစီၤယံးပသးတၢ်ထံၣ်ခံထံၣ်တထံၣ်လၢပထံၣ်ဘၣ်အီၤန့ၣ် မ့ၢ်ဝဲဒၣ် အဝဲထီဘိအိၣ်ဝဲဒၣ်လၢကစၢ်ယွၤအလီၢ်ခံန့ၣ်လီၤ. အနောက်ကသုည, ဘုရားရဲ့အနောက်ကသုည, တၢ်လၢသုညန့ၣ် အလုၢ်အပှ့ၤတအိၣ်ဘၣ်. နအိၣ်စါကွၢ်လၢတၢ်မဲာ်ညါန့ၣ် ကအိၣ်ဒၣ် 0 point, 0 point အပှ့ၤကအိၣ်ဒိၣ်. ဘၣ်ဆၣ်တနံၤညါအံၤ ကစၢ်ခရံာ်လၢအပှ့ၤက့ၤနၤဒုး မ့ၢ်နလုၢ်နပှ့ၤခဲလၢာ်န့ၣ်လီၤ. မ့ၢ်ပှၤတဂၤလၢပာ်လုၢ်ပာ်ပှ့ၤနၤအဒိၣ်ကတၢၢ်အဃိ တနံၤညါအံၤန့ၣ် အိၣ်ဆၢထၢၣ်လၢကစၢ်ယွၤအလီၢ်ခံ, ယွၤအတၢ်မ့ၢ်တၢ်ခဲလၢာ်ကမ့ၢ်ဒၣ်နဂီၢ်လီၤ. အဃိကစၢ်ယွၤတဲ ပၢ်ဧၢ, တၢ်သ့ၣ်တဖၣ်အံၤခဲလၢာ်အံၤအမူအပံၤ, ကစၢ်ယွၤမၤန့ၢ်ပှၤခဲလၢာ်ဝံၤလံအဃိ, တနံၤအံၤတၢ်လၤကပီၤခဲလၢာ်လၢလံာ်စီဆှံပာ်ဝဲဒၣ်တၢ်အၢၣ်လီၤန့ၣ် မ့ၢ်ဒၣ်လၢနၤဒီးယၤပဂီၢ် လၢပကပာ်ဖှိၣ်ပသးဒီးကစၢ်ယွၤဒီးမၤနၢၤတၢ်န့ၣ်လီၤ. ပကထံၣ်ဘၣ်ဒၣ်ဖဲ ဖဲ 11 န့ၣ်တဲ, စီၤယံးပသးလဲၤဝဲဒီးပှၤကံလၢာ်အဖိ ပှၤသူၣ်က့သးပှၢ်, ဒီးပှၤဂီၢ်မုၢ်ပာ်အီၤလၢအခိၣ်, ဒီးပဒိၣ်ဖးဒိၣ်လၢအဖီခိၣ်လီၤ. စီၤယံးပသးကတိၤအတၢ်ကတိၤခဲလၢာ်လၢယွၤအမဲာ်ညါလၢမံစပၤန့ၣ်လီၤ. တၢ်လၢကမၤဝဲဒၣ်ခဲလၢာ်လၢအဒီပုၢ်ဝဲၢ်ဟဲတဲအီၤခဲလၢာ်န့ၣ် အဝဲဒၣ်ပာ်ဖျါထီၣ်လၢကစၢ်ယွၤအမဲာ်ညါခဲလၢာ် လၢကစၢ်ယွၤကနဲၣ်အီၤကျဲန့ၣ်လီၤ. တနံၤညါအံၤတၢ်အရ့ဒိၣ်ကတၢၢ်လီၤ. မ့ၢ်နပာ်ဖှိၣ်နသးဒီးတၢ်လၢတၢ်ပှဲၤကစၢ်လံဧါ. နတၢ်တလၢတပှဲၤသ့ၣ်တဖၣ်အံၤဒ်တလိၣ်နကွၢ်လၢၤဘၣ်. မ့မ့ၢ်တခီ ယွၤအတၢ်လၢတၢ်ပှဲၤအပူၤ မ့ၢ်နပာ်ဖှိၣ်နသး, သုညမ့ၢ်အိၣ်လၢအလီၢ်ခံ ခရံာ်အနီၣ်ဂံၢ်ခဲလၢာ်န့ၣ် ကဲထီၣ်က့ၤ နနီၣ်ဂံၢ်လံန့ၣ်လီၤ. ခရံာ်အနီၣ်ဂံၢ်ခဲလၢာ် ကဲထီၣ်လံ နနီၣ်ဂံၢ်လၢ ပဝဲသ့ၣ်တဖၣ် ပကမၤနၢၤဃုာ်တၢ်ဒီးအီၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်လၢလံာ်စီဆှံအပူၤန့ၣ် လၢပကထံၣ်ဘၣ်ဝဲဒၣ် လီၤဆီဒၣ်တၢ်စီၤဒၤဝံးန့ၣ် အဝဲဒၣ်ဖဲအမံၤပှၢ်လူၤမၤသံအီၤန့ၣ် အဝဲဒၣ်ဃ့ၢ်ဃဲၤတပာ် ဒီတပာ် တၢ်မနုၤမးတပာ် စံးဒီးအဝဲဒၣ် တၢ်မနုၤမးတပာ်အံၤန့ၣ် မၤဝဲဒၣ်ဒ်လဲၣ်. လဲၤဃ့ၢ်ဝဲဒၣ်လၢပှၤလုၢ်တၢ်အဒိၣ်, လဲၤဃ့အီၣ်ဝဲဒၣ်တၢ်အီၣ်, ဒီးတကးဒံးဘၣ်န့ၣ် ဖဲကဟးထီၣ်န့ၣ် တဲပှၤလုၢ်တၢ်ဒိၣ်မ့ၢ် နဘီဖိဃဲၤဖိတအိၣ်နီတဘ့ၣ်. ယသ့ဘၣ်သူၣ်ဘၣ်သးလီၤ. ယသ့ဘၣ်သူၣ်ဘၣ်သးတၢ်ဂ့ၢ်တခါအံၤလၢပဝဲသ့ၣ်တဖၣ် ပကကွၢ်လီၤပမဲာ်ထံကလၤမး. ဖဲန့ၣ်ပှၤလုၢ်တၢ်အဒိၣ်တဲအီၤဒ်လဲၣ်, အိၣ်ဒၣ်စီၤကၤလံယါအနးတဘ့ၣ် လၢနမၤနၢၤအခါ နဟဲက့ၤပာ်လၢတၢ်လုၢ်လီၢ်န့ၣ်လီၤ. တနံၤညါအံၤ ပဝဲပတၢ်လၤတၢ်ကပီၤ, တၢ်လၤတၢ်ကပီၤလၢပမၤန့ၢ်အီၤ, ဒ်မ့ၢ်ဒၣ်ဘွဲ့ထူဂုဏ်ထူ, ဒ်မ့ၢ်ဒၣ်တၢ်မၤနၢၤသ့ၣ်တဖၣ် ပဘျးလီၤဒ်သိးပှၤသုတထံၣ်ထံၣ်အီၤ, ပှၤသုတထံၣ်ထံၣ်အီၤ ပပာ်လၢမံသ့န့ၣ် ပပာ်လၢ ပပာ်လၢပှၤအိၣ်တမှံၤအလီၢ်, ပှၤမံသကိး တၢ်ဂီၤတဘိတလဲၤမၤန့ၣ်ဒ်လဲၣ်. အါ ဒ်ဒ်လီၤတၢ်မိၣ်ကွၢ်ပသး, ဘၣ်ဆၣ်စီၤဒၤဝံးအဝဲဒၣ်တကွၢ်ဘူး, မ့မ့ၢ်တခီတၢ်မၤနၢၤလၢအမၤနၢၤခဲလၢာ်န့ၣ် လဲၤပာ်ဝဲဒၣ်လၢတၢ်လုၢ်လီၢ်န့ၣ်လီၤ. ပှၤဖလံၡသးဒၣ်လဲာ်မၤနၢၤစီၤစီလူးအဒီဖိပၢ်သ့ၣ်တဖၣ် အခိၣ်သးဃံန့ၣ်က့ၤစိာ်ဝဲဒၣ်လၢအကစၢ်ယွၤအမဲာ်ညါလၢအဘိၣ်နီၣ်. တနံၤညါအံၤတၢ်လၤကပီၤခဲလၢာ်န့ၣ် စီၤဒၤဝံးသ့ၣ်ညါ မ့ၢ်ဒၣ်တၢ်ဟဲလၢယွၤအဃိ, အဝဲဒၣ်တၢ်မနုၤမးတအိၣ်ဒီးဘၣ်, အတၢ်အိၣ်မူန့ၣ်တုၤအိၣ်ဒၣ်ဗလၢ်လံ. အမ့ၢ်ပှၤလူၤမၤသံအီၤန့ၣ် ဃ့ၢ်စံၣ်အတၢ်မနုၤမးတအိၣ်ဘၣ်, ပထံၣ်ဘၣ်လဲၤဃ့ၢ်ဆိဝဲဒၣ်လၢပှၤလုၢ်တၢ်အဒိၣ်အအိၣ်, တၢ်မနုၤမးတအိၣ်ဒီးဘၣ်န့ၣ် အဝဲဒၣ်လဲၤဝဲဒၣ်ဆူကစၢ်ယွၤအအိၣ်ဒီး ပျဲဝဲဒၣ်ပှၤလုၢ်တၢ်အဒိၣ် ဆၢဂ့ၤဆၢဝါအီၤ လၢအဝဲဒၣ်အတၢ်ဃ့ၢ်တဘျီအံၤ တတဲအၢမတၤမးဘၣ်, မ့မ့ၢ်တခီ မ့ၢ်ပှၤတဂၤလၢအစးထီၣ်ဝဲဒၣ်အတၢ်အိၣ်မူဒီးကစၢ်ယွၤ လၢအတၢ်ဃ့ၢ်တဘျီအံၤန့ၣ်လီၤ. တၢ်လၢနအးလီၤလၢကစၢ်ယွၤအစုပူၤန့ၣ် ကလီၤဝါတၢ်ကတိၤဝဲဒၣ် when we walk, we walk. ဖဲနမၤတၢ်ဒ်နဘၣ်မၤလီၤ. အဃိသတးမၤကဒီပုၢ်ဝဲၢ်တဂၤ အဝဲဒၣ်တဲယဆိကမိၣ်ကစီဒီ, တဲသရၣ် နမ့ၢ်ဆိၣ်ဂ့ၤပျၢ်တၢ်န့ၣ် ဘၣ်မနုၤအဃိနသူဝဲဒၣ် မၤဒိၣ်အီၣ်ဘၣ်ဒိၣ် အန့ၣ်ခါဒ်သးသဘောကျ, မၤဆံးအီၣ်ဘၣ်ဒိၣ်ခါန့ၣ် ဘၣ်မနုၤအဃိနသူလဲၣ်. ပှၤပမၤပသ့ဒၣ်အါယၤပါယၤ ဘၣ်ဆၣ် ပှၤလၢအမၤဆံးနာ်က့အီၣ်ဘၣ်ဒိၣ်လီၤ လိၣ်ပမၤတၢ်ဒံးဧါ. ယဆိကမိၣ်အတၢ်ဒ် လိၣ်ကစီဒီ, ဘၣ်ဆၣ်တနံၤအံၤတၢ်လၢပအဲၣ်ဒိးတဲန့ၣ် ပှၤလၢဟဲလၢမဲာ်ညါနာ်က့ ထဲအံၤလီၤ. ပှၤလၢဟဲလၢလီၢ်ခံနာ်က့ ထဲအံၤလီၤ. တၢ်လၢအရ့ဒိၣ်ဒီး ပကဘၣ်မၤတၢ်ဒ်ပကဘၣ်မၤန့ၣ်လီၤ. ပဝဲသ့ၣ်တဖၣ်ခဲ COVID ပှၤတနီၤနီၤမၤတၢ်မနုၤမးတသ့နာ်က့ ကစၢ်ယွၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. သရၣ် David Yonggi Cho ပဖးဘူးဂ့ၤတနီၤနီၤ ပဝဲသ့ၣ်တဖၣ်ပကသ့ၣ်ညါလီၤ. အဝဲဒၣ်အ dream အတၢ်ထံၣ်န့ၣ်အိၣ်ဝဲဒၣ်တၢ်မနုၤလဲၣ်, ကဘီထီၣ်ဝဲဒၣ်တၢ်ဘါကၠိအဒိၣ်ကတၢၢ်, တၢ်အိၣ်ဖှိၣ်အဒိၣ်ကတၢၢ်လၢအိၣ်သူၣ်လီၤသးလၢဟီၣ်ခိၣ်ချၢလီၤ. ဖဲန့ၣ်အခါန့ၣ် တၢ်စုလီၢ်ခီၣ်ကဒီးတၢ်မနုၤမးတအိၣ်, အတၢ်အိၣ်ဖှိၣ်ဖိစ့ၢ်ကီးအိၣ်ဒၣ်စှၤဃာ်လီၤ. ဘၣ်ဆၣ်ကိးမုၢ်ဒဲးအနံၤန့ၣ် ဘါထုကဖၣ် ကစၢ်ဧၢ မ်တနံၤယတၢ်အိၣ်ဖှိၣ်န့ၣ် ကဒိၣ်ကတၢၢ်လၢဟီၣ်ခိၣ်ချၢ, ဘါထုကဖၣ်ယံာ်တုၤဒၣ်လဲာ်လၢ ပှၤဆိကမိၣ်လၢအသးတဘၣ်လီၢ်ဘၣ်စးလၢၤဘၣ်. မ့ၢ်က ပပုၢ်ဒ့မုၣ်တဂၤ အဝဲဒၣ်ဆဲးလီၤဖိသရၣ်ဧၢ, ကိးဘျီဒဲးတၢ်မံကခုၣ်န့ၣ် ယဘၣ်ယူာ်ထီၣ်တၢ်လၢယစုကကသံၣ်, ယကပၤကကသံၣ်တခီန့ၣ်လီၤ. တၢ်မံခုၣ်န့ၣ် ဒ်လဲၣ်မးယလဲၤခီဖျိတသ့ဘၣ်. ဘၣ်ဆၣ်ခံသရၣ်ဧၢ, ယတဖှူတၢ်နီတမံၤလၢတၢ်ခုၣ်တၢ်အီၤ ယတသ့ၣ်ညါလၢၤဘၣ်. ယသ့ၣ်ညါလံ, တနံၤညါအံၤတုၤအဆၢကတီၢ်ဘၣ်ဒီး ပှၤလၢအအးလီၤသးလၢကစၢ်ယွၤအစုပူၤအတၢ်ထုကဖၣ်န့ၣ် ကစၢ်ယွၤမၤလၢပှၤအဃိညါ တဝဲပစံးဘျုးကစၢ်လၢဂီၤသီသီ လၢတနံၤအံၤကစၢ်ယွၤမၤတၢ်လၢတၢ်ထုကဖၣ်လံ, ကမၤဒံးတၢ်လၢတၢ်ထုကဖၣ်အါမး. အဃိန့ၣ် အဝဲဒၣ်ဘါထုကဖၣ်ဒီး ကစၢ်ယွၤပျၢ်အီၤအိၣ်ဒၣ်ထဲ minus လီၤ. တၢ်အိၣ်ဖှိၣ်ဖိကွၢ်အီၤ, ဆိကမိၣ်ကမၣ်အီၤ တၢ်အိၣ်ဖှိၣ်ခိၣ်နၢ်ဆိကမိၣ်သရၣ်ဧၢ, ဘၣ်လံတဘၣ်ဘါလၢၤတဂ့ၤ. တၢ်ဂ့ၢ်တခါအံၤ တကဲထီၣ်ဖဲန့ၣ် ပကဘၣ်မဲာ်ဆှးဒီဒူၣ်, ပတကဲထီၣ်တၢ်အိၣ်ဖှိၣ်အဒိၣ်တဖု လၢဟီၣ်ခိၣ်ချၢဖဲန့ၣ် ပှၤကထံၣ်ဆံးပှၤ, ဒီးပှၤကနဲၣ်စုနဲၣ်ခီၣ်ပှၤ. ဘၣ်ဆၣ်ပှၤလၢအလဲၤတၢ်လၢကစၢ်ယွၤန့ၣ် တၢ်သီၣ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်ပာ်ဝဲဒၣ်လံအမ့ၢ်ဝဲဒၣ် တၢ်အုၣ်အသးန့ၣ်လီၤ. ဘါထုကဖၣ်ဝံၤ ဘါထုကဖၣ် ဒီးပမ့ၢ်ကွၢ်က့ၤန့ၣ် ကစၢ်ယွၤအိးထီၣ်တၢ်အံၤန့ၣ် အိးထီၣ်တၢ်လၢတၢ်အဆံးဆံးဖိ ဒ်သိးတကး ကမဲာ်လၢစၤရဖးသး ဆိကမိၣ်ဒိၣ်စ့ၢ်အကၠီတအိၣ်ဘၣ်. ဒ်သိးနကွၢ်ဝံအမါလၢအဝၤသံဒီးပာ်တ့ၢ်အဒ့ၣ်ကမၢ် ဆိကမိၣ်ဒိၣ်စ့ၢ်အကၠီတအိၣ်ဘၣ်. ဘၣ်ဆၣ်ကစၢ်ယွၤတမၤတၢ်လၢနတၢ်ဆိကမိၣ်ဘၣ်. မၤတၢ်လၢနကအုၣ်နသးအဂီၢ်. တနံၤအံၤဝဲဖးဆိကမိၣ်ပျံၤတၢ်ကလုာ်ကလုာ်မ့ၢ် မတၤမးတသိၣ်လိဘၣ် ပျံၤကၢတၢ်ဆိကမိၣ်တၢ် လံာ်စီဆှံဒၣ်လဲာ်တသိၣ်လိတၢ် ဘၣ်ယိၣ်တၢ်တဂ့ၤ, ဘၣ်ယိၣ်တၢ်တက့ၢ်, ဘၣ်ယိၣ်တၢ်တက့ၢ် ကနီၤလီၤအိၣ်ဒၣ်ဘၣ်ယိၣ်တၢ်တဂ့ၤလီၤ. အဃိန့ၣ် ပကထံၣ်ဘၣ်ဒၣ် ဖဲအဝဲဒၣ်မၤဝဲတဘျီဒီးတဲဒၣ် ကစၢ်ယွၤကမၤတၢ်ဖးဒိၣ်လၢပတၢ်အိၣ်ဖှိၣ်အိၣ်ယံၤအဂီၢ်န့ၣ်လီၤန့ၣ်, ဖဲန့ၣ်တၢ်လဲၤ touch ဘၣ်ဝဲဒၣ် တမ့ၢ်အီၤသထ့ဖးဒိၣ်အီၤ, တၢ်လဲၤ touch ဘၣ်ဝဲဒၣ် ပှၤထူးပှၤတီၤတဂၤအသးလဲၤတမ့ၢ်, လဲၤ touch ဘၣ်ဝဲဒၣ်လၢပှၤအဖှီၣ်ကတၢၢ်တဂၤ လၢအဃ့အီၣ်တၢ်, ဒီးနသးမၤပျဲၢ်န့ၣ်ဖးဒိၣ်ဒီး ကစၢ်ယွၤလဲၤမၤလၢပှၤအဃ့အီၣ်တၢ်တဂၤအံၤမ့ၢ်, နဆိကမိၣ်ဒ်လဲၣ်မးတဘၣ်အၢ ဘၣ်ဆၣ်တနံၤအံၤ နဆိကမိၣ်ဒၣ်တဘၣ်ကိး အန့ၣ်ကစၢ်ယွၤမၤတၢ်. အဃိတနံၤအံၤတဘၣ်လဲၤထိၣ်လံာ်စီဆှံလၢန thinking beauty, တဘၣ်လဲၤထိၣ်လၢ theology တဂ့ၤ. နမၤလိတၢ်ဝံၤဒီးနက့ၤထိၣ်ကစၢ်လၢ theology ကစၢ်ယွၤဖုၣ်လီၤလၢနဂီၢ်ဒိၣ်မး. ကစၢ်ယွၤတဖုၣ်ဒ်သိးနဆိကမိၣ်, ကစၢ်ယွၤအတၢ်ဆိကမိၣ်န့ၣ် နလ့မ့ၢ်အီၤတန့ၢ်ဘၣ်. တၢ်လၢကစၢ်ယွၤန့ၣ် ပမ့ၢ်ကွၢ် 2 မိၤၡ့ အဆၢဒိၣ် 6 အဆၢဖိ 3 န့ၣ်, ယမ့ၢ်ဝဲဒၣ်ယဟိဝၤကစၢ်လၢ အန့ၣ် သ့တၢ်လၢာ် El Shaddai သ့တၢ်လၢာ်ခဲလၢာ်အဃိန့ၣ် တနံၤအံၤတဘၣ်လဲၤဘၣ်ခးကစၢ်ယွၤတဂ့ၤ. တဘၣ်လဲၤဘၣ်ခး နမၤတသ့ဘၣ်အဃိတဘၣ်ဆိကမိၣ်, အိ ကစၢ်ယွၤမၤတသ့လၢပျၢ်လဲၣ်ဒ်တဘၣ်ဆိကမိၣ်တဂ့ၤ. ကစၢ်ယွၤတမ့ၢ်နၤဘၣ်, နမ့ၢ်အစုတၢ်ဘၣ်တ့လီၤ. အဃိတဘၣ်လဲၤဆၢတဲာ်ကစၢ်ယွၤဒ်နဆိကမိၣ်တဂ့ၤ. ဖဲန့ၣ် အဝဲဒၣ်ပှၤဃ့အီၣ်တၢ်, တၢ်မနုၤမးတအိၣ်ဒီးတၢ်မနုၤ ဃ့အီၣ်တၢ်အခွါလီၤ. ပှၤဃ့အီၣ်တၢ်အခွါန့ၣ် မ့ၢ်နလဲၤဘှီထီၣ်တၢ်အိၣ်ဖှိၣ်အဒိၣ်ကဖုကန့ၢ်ခဲလၢာ်တဘျီလဲၣ်. ဘၣ်ဆၣ်တၢ်လၢကစၢ်ယွၤမၤန့ၣ် ခွါတဘ့ၣ်လၢပှၤဃ့အီၣ်တၢ်တဂၤအံၤ အဖှီၣ်ကတၢၢ်အတၢ်ဖိတၢ်လံၤန့ၣ် လၢခံကတၢၢ်ကဲထီၣ်ဒၣ်ပှၤလ့ၣ်လၣ်တ့ၢ်က့ၤဝဲဒီးကဲထီၣ်က့ၤဒၣ်တၢ်မနုၤလဲၣ်, တၢ်တခါလၢအပှ့ၤဒိၣ်ကတၢၢ်န့ၣ်လီၤ. ယဟ့စီအဂ့ၢ် ပဝဲသ့ၣ်တဖၣ် က့ၤပသ့သးဝံၣ် ဟ့စီတၢ်သးဝံၣ်သ့ၣ်တဖၣ်, အါတက့ၢ်တၢ်အိၣ်ဖှိၣ်ကိးဖုဒီးသးဝံၣ် ဟ့စီအတၢ်သးဝံၣ်သ့ၣ်တဖၣ်, ဒီးက့ၤဟ့စီန့ၣ် အဒိၣ်ကတၢၢ် တၢ်စံးထီၣ်ပတြၢၤတၢ်အိၣ်ဖှိၣ်ဖးဒိၣ်ပစံးသ့န့ၣ်လီၤ. အဝဲသ့ၣ်စးထီၣ်ကါသရၣ်ခံဂၤလီၤ. သရၣ်ဒီးဒီမါဝၤခံဂၤ ပနၢ်ပၢၢ်လၢအဝဲဒၣ် ပမ့ၢ်တဲလၢပချံခါကျိာ် ဘၣ်ဟးဒၣ်ဒီး စဲးဘ့ၣ် ဒီးဘၣ်ဟးဝဲဒၣ်လၢဟံၣ်တဖျၢၣ်တဖျၢၣ်ဒီးမၤတၢ်သးခုကစီၣ်, ဒီးအဝဲသ့ၣ်တဖၣ်ပာ်ဖှိၣ်ဝဲဒၣ်ဒ်သိးပှၤအါဂၤကဟဲမၤအခံ ဟီၣ်ခိၣ်ချၢတၢ်အၢတၢ်ဟူးတၢ်ဂဲၤ တၢ် praise and worship အ team လၢအဒိၣ်ကတၢၢ် လၢဟီၣ်ခိၣ်ချၢန့ၣ်မ့ၢ်ဒၣ် ဟ့စီ လၢတနံၤညါအံၤန့ၣ်လီၤ. အဃိကစၢ်ယွၤစးထီၣ်တၢ်လၢတၢ်ဆံးဆံးဖိန့ၣ်လီၤ. အဃိစီၤယံးဖသးန့ၣ် ပကထံၣ်ဘၣ်ဝဲဒၣ်လၢပှၤတဂၤအံၤ တမ့ၢ်ပှၤလၢအလၢပှဲၤဘၣ်, တမ့ၢ်ပှၤလၢအဂ့ၤလီၤလီၤဆီဆီဘၣ်, ဘၣ်ဆၣ်ပှၤတဂၤအံၤမ့ၢ်လၢလၢပှဲၤလၢအလဲၤတၢ်ဒီးကစၢ်ယွၤ လၢပာ်ဖှိၣ်သးလၢကစၢ်ယွၤအလီၢ်ခံ အဃိသတးန့ၣ် တနံၤအံၤပဝဲသ့ၣ်တဖၣ် ပသးအံၣ်သးဆံးစ့ၢ်အလီၢ်ဒိၣ် အဂ့ၤဒိၣ်လၢနအိၣ်လၢကစၢ်ယွၤအလီၢ်ခံလံဧါ. နအိၣ်လၢအလီၢ်ခံလံလံ နပှ့ၤဒိၣ်လံလီၤ. လိၣ်လၢကစၢ်ယွၤကိးတမဲာ်ညါလီၤ. တဘၣ်အိၣ်လၢကစၢ်ယွၤမဲာ်ညါ နပှ့ၤခါမး နပှ့ၤတဂၤန့ၣ် နအိၣ်ဒၣ်ကနီၣ်ကရဲၣ်ဖိန့ၣ်. အဃိသတးဘၣ်ဆၣ် တနံၤအံၤအိၣ်က့ၤလၢကစၢ်ယွၤအလီၢ်ခံ, ကစၢ်ယွၤတဲအသးကဆှၢနၤဒ်ပှၤကွၢ်သိ okay ဆှၢ, ယဲယအိၣ်လၢနလီၢ်ခံ, အဂ့ၢ်ဒ်လဲၣ်, နအိၣ်လၢလီၢ်ခံလံလံ နပှ့ၤဒိၣ်လံလံ, နအိၣ်လၢလီၢ်ခံလံလံ နလုၢ်နပှ့ၤထီၣ်လံလံ, အရ့ဒိၣ်လၢ နကအိၣ်လၢကစၢ်ယွၤလၢအဆှၢနၤအလီၢ်ခံတခီန့ၣ်လီၤ. အဃိန့ၣ် ပကထံၣ်ဘၣ်ဖဲအဝဲဒၣ်ဒ်လဲၣ်. အဝဲဒၣ်ဖဲပှၤကိးအီၤလၢကဘၣ်က့ၤတိခိၣ်ရိၣ်မဲဒၣ် အပှၤကလုာ်ခါန့ၣ် စီၤယံးဖသးဆှၢလီၤဝဲဒၣ်ကလူးလၢပှၤအမိၢ်ဖိသ့ၣ်တဖၣ်အအိၣ်, ဘၣ်မနုၤအဃိသုတဟဲဒုးတၢ်ဒီးပှၤလဲၣ်. Reason ဒ်အိၣ်ကၢ်တနး, အဃိက့ပပှၤကလုာ်သ့ၣ်တဖၣ်ဘၣ်လဲၤတၢ်လဲၤထီၣ်ဒုးအီၤလံ. နယ်မြေလူရေပြဿနာ အခံအခံ, တၢ်ဃိကစၢ်အကလုၢ်ကထါန့ၣ် up to date ထီဘိလီၤ. နမ့ၢ်အဲၣ်ဒိး ခေတ်မီ န့ၣ် ဖးကစၢ်ယွၤကလုၢ်ကထါ, အခံဘၣ်မနုၤအဃိကလုာ်ဒိၣ်သ့ၣ်တဖၣ် လဲၤထီၣ်ဒီးမၤနၢၤပပှၤကလုာ်လဲၣ်, သးလီဟီၣ်ခိၣ်. ပမ့ၢ်တဲဒ်သ့လီၤ, အဖံစ့ၢ်ကီးပှၤအမိၢ်ဖိသ့ၣ်တဖၣ် သးလီဝဲဒၣ်ဟီၣ်ခိၣ်, တဲဝဲဒၣ်ဖဲပှၤအံၣ်စရ့လးဖိသ့ၣ်တဖၣ်ဟဲထီၣ်အခါန့ၣ် ဟဲထီၣ်အခါန့ၣ် ဂုာ်န့ၢ်ဝဲဒၣ်ဟီၣ်ခိၣ်, ပမ့ၢ်ကွၢ်ဒၣ်ဖဲ 10 ဖဲပကထံၣ်ဘၣ်တဲဒ်လဲၣ်, ယထံကီၢ်လၢ ဖဲပကထံၣ်ဘၣ်ဒၣ် အဝဲသ့ၣ်တဖၣ် ဖဲအဂ့ၢ်ဒ်အံၤ, လၢအံၣ်စရ့လးဟဲထီၣ်လၢအဲၤကူပတူးအပူၤန့ၣ် အဝဲသ့ၣ်ဟံးန့ၢ်ယထံကီၢ်လၢအအိၣ်လၢနိၣ်ပၢၢ် တုၤလၢယၤဘိၣ် မဲးပၣ်, ယဆှၢဃာ်ပဒ့မ့ၢ်မဲးပၣ်, အဝဲဒၣ်မ့ၢ်ပာ်ဖျါဖဲန့ၣ် ပကွၢ်ဒၣ်ဖျါဖဲဒီးစးထီၣ်လၢ ကၤဒ့ၡၤ, ပကထံၣ်ဘၣ်ဒၣ်ဖဲန့ၣ် ပကထံၣ်ဘၣ်ဒၣ်, ဖဲန့ၣ်ပကထံၣ်ဘၣ်ဒၣ်လၢ အဝဲသ့ၣ်တဖၣ်ဃ့ကွံာ်ဝဲဒၣ်ဟီၣ်ခိၣ်တခါန့ၣ်, လၢပှၤအံၣ်စရ့လးဖိသ့ၣ်တဖၣ်ဟဲထီၣ်လၢအဲၤကူပတူးန့ၣ် သ့ကွံာ်ဝဲဒၣ်ဟီၣ်ခိၣ်ဖိတခါန့ၣ်, ဟီၣ်ခိၣ်တခါန့ၣ် က့ၤဟ့ၣ်က့ၤပှၤ, ပဟဲထီၣ်ဒုးတၢ်တၢ်ဂ့ၢ်တခါန့ၣ်န့ၣ်လီၤ. အဃိသတးတဲ ခဲကနံၣ်အံၤ ဟ့ၣ်က့ၤပှၤတၢ်န့ၣ်တဖၣ်မုာ်မုာ်တက့ၢ်. သုမ့ၢ်ဟ့ၣ်က့ၤပှၤဒီး ပတဒုးတၢ်ဒီးသုဘၣ်. တနံၤညါအံၤ ပြဿနာ န့ၣ် အိၣ်အမျိုးမျိုး, ဟီၣ်ခိၣ်ကိစ္စ, အမွေကိစ္စ, တၢ်လၢ ပြဿနာ န့ၣ် ကအိၣ်အမျိုးမျိုးဒ်ကိးတဂ့ၤ, နဂံၢ်တၢ်တကဲဘၣ်. ဘၣ်ဆၣ်တနံၤအံၤ တလိၣ်နဂံၢ် ပြဿနာ, မ့မ့ၢ်တခီ နကဂံၢ်ထီၣ်ကစၢ်ယွၤတၢ်ဆိၣ်ဂ့ၤလၢအဘၣ်နၤ. အဃိန့ၣ်တဲဒၣ်လဲၣ်, စီၤယံးဖသးမၢလီၤဝဲဒၣ်ကလူးသ့ၣ်တဖၣ်လီၤ စံးလီၤဆိဝဲဒၣ်, တမ့ၢ်လၢပှၤအံၣ်စရ့လးဖိသ့ၣ်တဖၣ် ဟံးန့ၢ်သုဟီၣ်ခိၣ်ဘၣ်. အဝဲဒၣ်ပာ်ဖျါရှဲရှဲဖိလီၤ. ဖဲပှၤအံၣ်စရ့လးဖိသ့ၣ်တဖၣ်န့ၣ် ကလဲၤခီဝဲဒၣ်မိၢ်အၤကိာ်န့ၣ် ဃ့ဝဲဒၣ်တၢ်ပျဲ, ပတဃၣ်စုဆံစ့, ပတဃၣ်စုဆံထွဲဘၣ်, ပျဲဒၣ်ပခီၣ်ကါသ့ၣ်တဖၣ်ကခီဝဲဒၣ်သံကီၢ်, ပျဲဒၣ်ပခီၣ်ကါသ့ၣ်တဖၣ်ကခီဝဲဒၣ်သံကီၢ်. ဖဲန့ၣ်န့ၣ် ပကထံၣ်ဘၣ်ဒၣ်လၢ စီၤပၤလၢအမ့ၢ်ဒၣ် စီၤစံဃိၣ် တဟ့ၣ်ပျဲဘၣ်, တၢ်ကဒုးတၢ်. ဖဲန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်လၢခံန့ၣ်, ဖဲန့ၣ်အဒိၣ်စီၤပၤတကနၣ်ဘၣ်, ဒီးတမၤစ့ၢ်ကီးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်တၢ်ဃ့ဘၣ်အဃိသတးန့ၣ်, လၢခံဒီးအဝဲသ့ၣ်ဒုးန့ၢ်ဝဲဒၣ် ဟီၣ်ခိၣ်သ့ၣ်တဖၣ်န့ၣ်ခဲလၢာ်, အဃိမ့ၢ်ကွၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ် ဖဲအလဲၤတုၤဝဲဒၣ်လၢ ကၤဒၡ်ဘၣ်နၤန့ၣ် အဝဲသ့ၣ်ထံၣ်ဝဲဒၣ် တၢ်လီၢ်သ့ၣ်တဖၣ်ခဲလၢာ်က့ၤဃ့က့ၤ ဘၣ်ဆၣ်ပှၤအံၣ်စရ့လး တၢ်လၢစီၤယံၤဖသးန့ၣ်မ့ၢ်ပှၤလၢအလ့ၣ်လၤဝဲဒၣ်သမိုင်း. အဃိတနံၤအံၤ ပဝဲပှၤကလုာ်တၢ်စံၣ်စိၤတံၢ်စိၤ ပတသ့သ့ၣ်ညါဘၣ်. ဟီၣ်ခိၣ်လၢအအိၣ်တ့ၢ်လၢပစုပူၤအနံၣ်300 လံ. ဘၣ်မနုၤအဃိလၢမဲာ်ညါကတည်းက သုတဃ့လဲၣ်. သုဟဲဃ့က့ၤလၢအခဲအံၤ ဘၣ်မနုၤလဲၣ်, ပတဟ့ၣ်သုဘၣ်. အဃိသတးန့ၣ် အဝဲသ့ၣ်တဖၣ် ဒုးထီၣ်အသး ဒီးတၢ်လၢတၢ်လီၤဆီလၢပှၤလၢအလဲၤတၢ်ဒီးကစၢ်ယွၤန့ၣ် တၢ်လီၤဆီအိၣ်ဒၣ်တခါလီၤ. ယွၤအသးစီဆှံဟဲလီၤလၢအလိၤန့ၣ်လီၤ. တနံၤညါအံၤ မၤတၢ်အခိၣ်တၢဆၢဖိ 8 သိၣ်လိပှၤလီၤ. ယွၤအသးစီဆှံကဘၣ်လီၤလၢပလိၤ. တနံၤညါအံၤ စီၤၡလိၤမိၣ်, စီၤၡံၣ်ၡိၣ် မၤနၢၤတၢ်ခီဖျိလၢ ယွၤအသးစီဆှံဟဲလီၤလၢအလိၤန့ၣ်လီၤ. တၢ်လၢယအဲၣ်ဒိးတဲ တၢ်မၤနၢၤလၢနဂံၢ်နဘါဒ်တမ့ၢ်ဘၣ်, ကဖျါဒ်ကဖျါဒ်နၤလီၤ. ဘၣ်ဆၣ် ပဝဲသ့ၣ်တဖၣ်န့ၣ် ယွၤအသးစီဆှံဟဲလီၤဝဲဒၣ်လၢအလိၤဒီး အဝဲဒၣ်အုၣ်က့ၤခီၣ်က့ၤဝဲဒၣ် အပှၤကလုာ်န့ၢ်ဝဲဒၣ်လၢ ယွၤအသးစီဆှံဟဲလီၤလၢအလိၤအဃိန့ၣ်လီၤ. အဃိတၢ်ဂံၢ်တၢ်ဘါခူသူၣ်လၢပှၤလၢအမၤနၢၤတၢ်အဂီၢ်န့ၣ် မ့ၢ်ဒၣ် ယွၤအသးစီဆှံဟဲလီၤလၢအဝဲဒၣ်အလိၤ ဒီးမၤနၢၤက့ၤတၢ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ဘၣ်သ့ၣ်သ့ၣ်ဟီၣ်ခိၣ်ပြဿနာ ဘၣ်သ့ၣ်သ့ၣ်ထံကီၢ်ပြဿနာ ကိးဝဲဒၣ်လၢတၢ်လီၢ်ကိးပူၤဒဲးန့ၣ်လီၤ. ဘၣ်ဆၣ်တၢ်သ့ၣ်တဖၣ်အံၤခဲလၢာ်အဂီၢ် စီၤယံၤဖသး အဝဲဒၣ်တဲဘၣ်ဆိဝဲဒၣ်ကစၢ်ယွၤဒီး ကစၢ်ယွၤကနဲၣ်အီၤကျဲဒ်လဲၣ်. ဃ့ကွၢ်တၢ်ဃူတၢ်ဖိး ဃ့တန့ၢ်ဘၣ် လၢခံကတၢၢ်အဝဲဒၣ်စးထီၣ်ဒုးတၢ်ဒီးလဲၤတၢ်ဒီးကစၢ်ယွၤအဃိ ယွၤအသးစီဆှံမၤတၢ် တုၤယွၤမၤတၢ်ဒီးနၤလံန့ၣ် တနံၤညါအံၤပှၤကညီဂဲၤဆၢထၢၣ်ထီဒါနၤ တအိၣ်နီတဂၤဘၣ်အဃိန့ၣ် တနံၤညါအံၤမ်ပကအိၣ်သကိးလၢကစၢ်ယွၤအလီၢ်ခံ ဒ်သိးပကမ့ၢ်နီၣ်ဂံၢ်ဖးဒိၣ်ဃုာ်ဒီးတၢ်မၤနၢၤယွၤန့ၣ်တက့ၢ်. သၢခါတခါဒီးအကတၢၢ်တခါန့ၣ် စီၤယံၤဖသးအံၤမ့ၢ်ပှၤတဂၤလၢအမၤတီကလုာ်လၢတၢ်အဆံးကတၢၢ်န့ၣ်လီၤ. အၢၣ်လီၤတၢ်ဒီးအဒီပုၢ်ဝဲၢ် မၤတီဝဲဒၣ်န့ၣ်လီၤ. အၢၣ်လီၤတၢ်ဒီးကစၢ်ယွၤ, ကစၢ်ယွၤဧၢ, ယမ့ၢ်မၤနၢၤ ပှၤအမိၢ်ဖိသ့ၣ်တဖၣ်, ဒီးယမ့ၢ်ဟဲက့ၤန့ၣ် တၢ်လၢအဂ့ၤကတၢၢ် လၢတၢ်လၢဟဲသဂၢၢ်ယၤ, ယကဟ့ၣ်က့ၤလၢနၤန့ၣ်လီၤ. အဝဲဒၣ်ကိးဝဲဒၣ်အမံၤ တကိးဒီးအမံၤအသၣ်ဘၣ်. ဘၣ်ဆၣ်တၢ်လၢအဝဲဒၣ်အဲၣ်ဒိးတဲဝဲဒၣ် တၢ်လၢဟဲသဂၢၢ်ယၤ မ့ၢ်ဒၣ်လၢကစၢ်ယွၤအဂီၢ်န့ၣ်လီၤ. အခီပညီန့ၣ် အဝဲဒၣ်တိာ်ပာ်ဝဲဒၣ် တၢ်လၢအတၢ်မၤနၢၤအတၢ်ဟဲက့ၤန့ၣ် မ့ၢ်ဒၣ်လၢကစၢ်ယွၤအဂီၢ်န့ၣ်လီၤ. တနံၤညါအံၤ နမ့ၢ်ပှၤလၢအမၤနၢၤတၢ်, တၢ်မၤနၢၤအတၢ်လၤတၢ်ကပီၤအံၤ နတိာ်ပာ်လၢကစၢ်ယွၤအဂီၢ်ကစီဒီဧါ. အဃိသတးန့ၣ် အဝဲဒၣ်မၤနၢၤတၢ်, မၤနၢၤတၢ်, ဒီးလီၤကမၢကမၣ်တခါ, အဝဲအဖိမုၣ်ဒၣ်ထဲတဂၤလီၤ အမါဒ်တဖျါဘၣ်. ပကထံၣ်ဘၣ်ဝဲဒၣ် ပဝဲပဒီပုၢ်ဝဲၢ်အိၣ်ဂၤ 10 ညါ, ဖဲသရၣ်ဒိၣ်အဟံးဃ့ဝဲဒၣ်အပၢ်န့ၣ်, အပၢ်ကွၢ်ဝဲဒၣ်အပိာ်ခွါသ့ၣ်တဖၣ် ဒီးတဲအံၤ အံၤတလးပမၢအီၤကသ့လီၤ. ဒိၣ်ထီၣ်လံ ဟ့ၣ်တကဲဘၣ်, ကွၢ်လၢအဆံးအံၤဆံးဒံး, လဲၤလၢသရၣ်ဒိၣ်အအိၣ် ဟ့ၣ်တကဲဘၣ်. ဘၣ်ဆၣ်စီၤယံၤဖသးဒ်အၢၣ်လီၤတ့ၢ်တၢ်အသိးန့ၣ် ဒ်အၢၣ်လီၤတ့ၢ်တၢ်အသိးန့ၣ်, အဝဲမၤလၢပှဲၤဒၣ် မနၤကယကွၢ်ဒၣ်တၢ်ကစီၣ်ဖိတခါ, တဲဒၣ်ပှၤတဂၤဘူၣ်ဃာ်ဒၣ်ဂုၢ်သ့ၣ်ကလီၤဖးဒိၣ်, ဖးဒိၣ်ကံတဘိ. ဖဲန့ၣ်ပြဿနာန့ၣ်တၢ်မနုၤလဲၣ်န့ၣ် အဝဲမံဒီးကလီၤန့ၣ်လီၤ. ဒီးတဲဒၣ်ကလီၤန့ၣ်တချုးမံန့ၣ် အတၢ်ဘံအီၤ, ဘံအီၤဘျီအတၢ်, မံအီၤတစိၢ်ဖိ, ဘံအီၤတစိၢ်ဖိဝံၤဒီးက့ၤပျၢ်လီၤ. ဒီးတၢ်မၤအသးလၢ စးထီၣ်လၢအဝဲဒၣ်သ့ၣ်ညါဒၣ်ကလီၤတဘိန့ၣ် အတၢ်ဘံအီၤတစိၢ်ဖိဒီးက့ၤပျၢ်လီၤ, တနွံန့ၣ်ကလီၤတဘိတအီၣ်ဆၣ်လၢၤဘၣ်. အဝဲဒၣ်အသးတမုာ်ဘၣ်, ကလီၤတဘိအံၤမ့ၢ် မ့ၢ်ကလီၤလၢယဘူၣ်ဃာ်အီၤ, မ့ၢ်ကလီၤတဘိလၢအိၣ်ဒီးယၤ တနၤတနၤမၤလၢၤယၤ, ဒီးတကးဒံးဘၣ် အဝဲဒၣ်အိၣ်ဝဲဒၣ်လၢယသိးန့ၣ်လီၤ. ဒီးလဲၤပျးဝဲဒၣ်ကသံၣ်သရၣ် ဘၣ်မနုၤအဃိယကလီၤတဘိအံၤတအီၣ်လၢအဆၣ်လဲၣ်. ဖဲန့ၣ်န့ၣ် ကသံၣ်သရၣ်တဲဒၣ် နကလီၤဘံဘူနၤလၢမုၢ်နၤခီတချုးမံဆၢကတီၢ်ဧါ, နတချုးမံဧါ, တဲမ့ၢ်. နကလီၤအိၣ်ဝဲဒၣ်လၢနသိၣ်နကျါ, အိၣ်ဝဲဒၣ်လၢနကပၤတချုးလၢ အဝဲဒၣ် နမံခါအဝဲဒၣ်အိၣ်မၤသးအိၣ်ဘူးဘူးတံၢ်တံၢ်ဒီးနၤဧါ. ဖဲန့ၣ်အဝဲဒၣ်တဲမ့ၢ်, အန့ၣ်စိနပလီၢ်နသးဘၣ်လံ. အဝဲဒၣ်တအီၣ်တၢ်န့ၣ်ထိၣ်ဝဲဒၣ်န weight, ဒီးအဝဲဒၣ်အဟဲဖၢအ weight, အဝဲဒၣ်ထိၣ်ကွၢ်နၤ, ဒီးအဝဲဒၣ်အဟဲဖၢလၢမ့ၢ်ကယူၢ်လီၤနၤ နဃၢထဲလဲၣ်, ဒီးအဝဲဒၣ်ယူၢ်လီၤနၤကတြီၢ်ထဲလဲၣ်အဂီၢ်န့ၣ် တၢ်အီၣ်လၢအိၣ်ဝဲဒၣ်လၢအပူၤခဲလၢာ်န့ၣ် အဝဲဒၣ်အခဲအံၤထုးထီၣ်ဝဲဒၣ်ခဲလၢာ်ခဲဆ့ ဒ်သိးကယူၢ်နၤအဃိ နပလီၢ်နသးဘၣ်လံန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ်အံၤစ့ၢ်ကီး ပအိၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ်, တနံၤညါအံၤ တၢ်အဘူးကတၢၢ်သ့ၣ်တဖၣ်လၢပအိၣ်ဒီးအီၤအဘူးကတၢၢ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ, ပဝဲသ့ၣ်တဖၣ် မၤပှၤဃံးဃံးတဘျီဘျီ, စၢ်စၢ်တဘျီဘျီ ဒ်သိးအဝဲဒၣ်ကယူၢ်လီၤပှၤလံ. ဘၣ်ဆၣ်တနံၤအံၤ ပှၤလၢအမၤတီအကလုၢ်ဒီးကစၢ်ယွၤန့ၣ် အဝဲသ့ၣ်တဖၣ်ဒ်လဲၣ်ဒ်လဲၣ် တၢ်ကွၢ်ဆၢၣ်မဲာ်မနုၤတခါမးယူၢ်လီၤအီၤတန့ၢ်ဘၣ်. အဂ့ၢ်ဒ်လဲၣ်, အဝဲသ့ၣ်မၤတီဝဲဒၣ်အတၢ်အၢၣ်လီၤလၢအဆံးကတၢၢ် တုၤလၢအဒိၣ်ကတၢၢ်ကစၢ်ယွၤနာ်န့ၢ်အီၤလီၤ. ပှၤဟဲက့ၤသဂၢၢ်အီၤဆိကတၢၢ်မ့ၢ်ဒၣ်အဖိမုၣ်ထဲတဂၤ, ဒီးဒၢဒီးတၢ်သးဝံၣ်စံးထီၣ်ပတြၢၤ လီၤသးခုထဲလဲၣ်. ဘၣ်ဆၣ်စီၤယံၤပသးဘၣ်ဖီဝဲဒၣ်အစ့, တဲအဖိမုၣ် နဆီၣ်လီၤယၤနးမးလီၤ. ယအၢၣ်လီၤတၢ်ဒီးကစၢ်ယွၤ, တၢ်ဒီဖိဘၣ်ခံဂၤအံၤပှ့ၢ်လ့နၤဧိၤ, ပှ့ၢ်လ့, တဲယအၢၣ်လီၤတၢ်ဒီးကစၢ်ယွၤ, ပှၤလၢယမၤနၢၤတၢ်န့ၣ် ပှၤလၢဟဲက့ၤသဂၢၢ်ယၤအဆိကတၢၢ်န့ၣ် အဝဲကဆိကမိၣ်လၢအကုၢ်အပှၤတဂၤဂၤ ဘၣ်သ့ၣ်သ့ၣ်, ကဆိကမိၣ်ဝဲဒၣ်လၢထံကီၢ်ပဒိၣ်ပပှၢ်တဂၤဂၤ တၢ်နမၤနၢၤတၢ် ဘၣ်ဆၣ်အဖိမုၣ်အူစၢ်အီၤလၢပူၤ, အဝဲဒၣ်တဲ ယအၢၣ်လီၤတၢ်ဒီးကစၢ်ယွၤ, လၢတၢ်အဆိကတၢၢ်တခါ လၢဟဲသဂၢၢ်ယၤန့ၣ် ကမ့ၢ်လၢကစၢ်ယွၤအဂီၢ်လီၤ. ဒီးပှၤအံၣ်စရ့လးဖိသ့ၣ်တဖၣ် အပိာ်မုၣ်လီၤဆီဒၣ်တၢ်လွံၢ်ဘျီတနံၣ်, တနံၣ်လွံၢ်ဘျီန့ၣ် အဝဲသ့ၣ်တဖၣ်ဘၣ်ဟးထီၣ်ဝဲဒၣ်လၢတၢ်ချၢ ခီဖျိလၢစီၤယံၤပသးအဖိမုၣ် ဘၣ်သံလၢတၢ်လုၢ်ထီၣ်အီၤန့ၣ်လီၤ. အဃိသတးအဖိမုၣ်န့ၣ်တဲ အဖိမုၣ်န့ၣ်က့အသးကမုာ်ဧါ, တၢ်ဟဲစံးထီၣ်ပတြၢၤ မၤလၤကပီၤအပၢ်အံၤကဲထီၣ်က့ၤလၢအပၢ် အန့ၣ် အတၢ်ဟ့ၣ်ကစၢ်ယွၤမး. အဃိသတးတၢ်အဂ့ၤကတၢၢ်, တၢ်အဂ့ၤကတၢၢ်လၢအိၣ်ဒီးအီၤန့ၣ် တဲဝဲဒၣ်အဖိမုၣ်ဧၢ, ယဘၣ်လုၢ်ထီၣ်တၢ်ဆူကစၢ်ယွၤလၢအမ့ၢ်နၤန့ၣ်လီၤ. အဖိမုၣ်တဲအီၤ, ပၢ်ဧၢ, ဒ်နအၢၣ်လီၤတၢ်အသိး, အဖိမုၣ်စ့ၢ်ကီးနၢ်ပၢၢ်အပၢ်, ဒ်နအၢၣ်လီၤတၢ်အသိး လုၢ်ထီၣ် ဘၣ်ဆၣ်ဟ့ၣ်ယၤအခွဲး လၢယကသးဖှံ, ဒီးယကဟီၣ်လၢဟီၣ် လၢတၢ် နမ့ၢ်သးစၢ်တဂၤအဃိန့ၣ်တက့ၢ်. ဒီးလၢခံကတၢၢ် ပကထံၣ်ဘၣ်ဒၣ် စီၤယံၤပသးမၤတီဒၣ်အကလုၢ် တမ့ၢ်လၢပှၤကလုာ်အဂီၢ်ဒၣ်လဲာ်ဘၣ်, တမ့ၢ်လၢတၢ်အဆံးဆံးဖိဒၣ်လဲာ်, တၢ်အဆံးကတၢၢ်တုၤလၢတၢ်အဒိၣ်ကတၢၢ်န့ၣ် ပထံၣ်ဘၣ်မ့ၢ်ပှၤတဂၤလၢမၤတီဝဲဒၣ်အကလုၢ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်လၢမ့ၢ်ပှၤစူၢ်က့ၤနာ်က့ၤတၢ်ကိးဂၤဒဲး, တနံၤညါအံၤပတၢ်ပာ်ဖှိၣ်ပသးဒီးကစၢ်ယွၤန့ၣ် ဒုးလၢဒုးပှဲၤပဝဲသ့ၣ်တဖၣ်တကးဘၣ်, မ့ၢ်စ့ၢ်ကီးတၢ်တခါလၢဒုးဒိၣ်ထီၣ်ပဝဲသ့ၣ်တဖၣ် လၢပတၢ်ဒိၣ်တၢ်အိၣ်မူတၢ်ဒိၣ်ထီၣ်ဆူညါန့ၣ်လီၤ. လၢလံာ်စီဆှံပူၤ ပှၤလၢအမၤနၢၤတၢ်ခဲလၢာ်န့ၣ် မ့ၢ်ဒၣ်ပှၤလၢအပာ်ဖှိၣ်သးဒီးကစၢ်ယွၤ, စီၤယၤကိာ်ဖဲ 1 မိၤၡ့ 32 န့ၣ် ကစၢ်ဧၢ, နမ့ၢ်တဆိၣ်ဂ့ၤယၤ, နမ့ၢ်တလဲၤတၢ်ဒီးယၤ, ယတလဲၤဘၣ်. ၡူန့ၣ်မုၢ် လဲၤကိးဒၣ်ဝံ, နမ့ၢ်တဟဲက့ၤပိာ်ယခံ, ယတဟဲက့ၤလီၤဘၣ်. စီၤမ့ၡး, စီၤၡဒြး, စီၤအဘ့းဒၤနကိးတဲလဲၣ်, ပကစၢ်လၢပမၤတၢ်တထံၣ်ဃီန့ၣ် မၤပူၤဖျဲးပှၤလၢမ့ၣ်အူပူၤသ့လီၤ. မ့ၢ်တမၤပူၤဖျဲးပှၤစ့ၢ်ကီး ပတဘါထီၣ်ကစၢ်အဂၤဘၣ်. အဃိန့ၣ် တနံၤညါအံၤ စီၤအၤဒြ့ မ့ၢ်ပှၤတဂၤလၢအမံၤတဟူဘၣ်, ဘၣ်ဆၣ်အဝဲအဂ့ၢ်ဖျါလၢယိၤဟၣ်ပူၤသၢဘျီ, တၢတဘျီန့ၣ်ဆှၢဝဲဒၣ်ဒီပုၢ်ဝဲၢ်ဆူခရံာ်အမဲာ်ညါန့ၣ်လီၤ. စီၤပ့းတရူးအမံၤဖျီတလဲသးဆူစီၤက့ၤဖးန့ၣ်လီၤ. ခံခါတခါ လဲၤစိာ်ဒၣ်ကိးယီၤဖျဲးဒီးညၣ်ခံဘ့ၣ်ဆူ ကစၢ်ယွၤအမဲာ်ညါလီၤ. တၢ်လၢလံာ်စီဆှံပူၤနီၣ်ဂံၢ်ယဲၢ်န့ၣ်မ့ၢ်ဒၣ် God grace, God grace. ပကထံၣ်ဘၣ်နီၣ်ဂံၢ်ယဲၢ် လၢလံာ်စီဆှံအသီပူၤန့ၣ် ကိးယီၤဖျဲးဒီးညၣ်ခံဘ့ၣ်, လံာ်မးသဲ 14 ဆၢဖိ 17, ဒီးလံာ်စီဆှံလီၢ်လံၤပူၤဖဲ 1 ၡမူၤလး 17 န့ၣ် စီၤဒၤဝံးမၤနၢၤစီၤကၤလံယၤခီဖျိလၢာ်ဘျ့ယဲၢ်ဖျၢၣ်, ဒီးမ့ၢ်ကွၢ်ဒၣ်လၢ လၢတၢ်သးခုကစီၣ်ပူၤန့ၣ် ကစၢ်ခရံာ်ဒိးသံအသးဖဲမုၢ်ယဲၢ်နံၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဝဲဒၣ်ဒိၣ်နီၢ်မး, စီၤအၤဒြ့တၢ်လၢအဝဲဒၣ်ပျၢၤဘၣ်ခဲလၢာ်န့ၣ် မ့ၢ်ပှၤလၢအပာ်ဖှိၣ်ဝဲဒီးကစၢ်လၢခံဒီး ဟဲကိးဒၣ်ပှၤတခီဘီမုၢ်သ့ၣ်တဖၣ်လၢကစၢ်ခရံာ်အိၣ်ဘျီ ကစၢ်ခရံာ်တဲ တၢ်လၤတၢ်ကပီၤအမုၢ်နံၤတုၤလံ, အဂ့ၢ်လၢပှၤတခီဘီမုၢ်သ့ၣ်တဖၣ်ဒၣ်လဲာ် ဃုဝဲဒၣ်ကစၢ်ခရံာ်လံန့ၣ်လီၤ. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် သိၣ်ပာ်ဒ်သိၣ်ပာ်လီၤ, သိၣ်ညါလီၤ. တၢ်မနုၤမးတမ့ၢ်ဘၣ်, ပဝဲသ့ၣ်ပသ့ၣ်ညါလီၤပသး, ဘၣ်ဆၣ်တနံၤအံၤ တၢ်လၢအဒုးထီၣ်ပလုၢ်ပပှ့ၤန့ၣ် မ့ၢ်ဝဲဒၣ် တၢ်အိၣ်လၢကစၢ်ယွၤအလီၢ်ခံ ခီဖျိတၢ်ပာ်ဖှိၣ်ထီၣ်ပသးဒီးအီၤန့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဒၣ်လၢလံာ်စီဆှံ ဒ်မုၢ်ကပပုၢ်ဒ့ခွါ သရၣ်ဖးဖျါထီၣ်ဝဲဒၣ်ဖဲလံာ်ဒၤနံးယ့လး, လံာ်ဒၤနံးယ့လးအဆၢဒိၣ် 11 အဆၢဖိ 32 ဖိဖဲန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်လၢလံာ်စီဆှံပာ်ဖျါဝဲဒၣ်လီၤတံၢ်လီၤဆဲးလၢအမ့ၢ်ဝဲဒၣ်သးတၢ်ဂံၢ်တၢ်ဘါ လၢပကလဲၤတၢ်